Victory အိၣ်သးသမူဂ့ၢ်ကျိၤ, မ့ၢ်ဘၣ်ထွဲဒီးအဝဲဟဲမၤတၢ်ပၢၢ်ဆၢဒီးတၢ်လဲၤခီဖျိသ့ၣ်တဖၣ်ဒီးတၢ်ဟ့ၣ်လီၤသး တၢ်သ့ၣ်တဖၣ်တၢ်ဖံးတၢ်မၤဖီခိၣ်မးန့ၣ်, ပှၤကတိၤတၢ် ကတိၤဒိတၢ်တၢတဂၤဒီး ပှၤသုးဖိလီၤခိၣ်ကျၢၢ် သုးခိၣ်ကျၢၢ်ဂီၢ်အံၤ ကီးအါက့ၤန့ၣ်လီၤ. ခဲအံၤန့ၣ် ပှၤလၢပှၤသုးဖိလီၤခိၣ်ကျၢၢ် ဂီၤအံၤ မ့ၢ်ဘၣ်တၢ်ခွဲးတၢ်ယာ်လၢ မၤတဲန့ၢ်အီၤအဝဲန့ၣ်မး ဒ်သကိးတသ့ဘၣ်, ပှၤမၤသကိးတၢ်ဖိ အဝဲန့ၣ် ပဂ့ၤအူဒၣ်နီၤ, ပှၤကညီလၢပဂ့ၤအူ သုးခိၣ်ဒိၣ်ဖိ စီၤဂ့ၤအူ အဂ့ၢ်ဖိပသး အဆိစံးဘျုးဘၣ်ကစၢ်ယွၤမးနီၤ. ဒီး ဖဲန့ၣ်အီၤဒီးပှၤတဲလၢ ဘၣ်တဲဒိၣ်အီၤမးနီၤ, တဲဒိၣ်လၢအဂ့ၢ်အကျိၤ, ယဲဒုး မ့ၢ်ဘၣ်တဲန့ၣ်ဒီး အိၣ်ဒၣ်လၢ တဲ ပလဲၤသကိးတ့ၢ်လံ ပမၤသကိးတ့ၢ်လံသ့ၣ်တဖၣ်အဖီခိၣ်ဒီး လၢအဝဲမၤတ့ၢ်လံသ့ၣ်တဖၣ်အဖီခိၣ်ဒီး ယစံးဘျုးဘၣ်အီၤဒီး မ့ၢ်မၤဒုးမၤလၤမၤကပီၤ ဒ်န့ၣ်မ့ၢ် လ့ကဘၣ်လီၢ်ဘၣ်စးမးန့ၣ် တၢ်ကတိၤဝဲ အလဲန့ၣ် ပသ့ၣ်ညါဘၣ် ထံဂ့ၢ်အူန့ၣ်ဒုး မ့ၢ်တဲန့ၣ်လၢ စးထီၣ်လၢပဟဲနုာ်လီၤသုး ဒီးအဝဲ ဖဲန့ၣ်အခါ ကဘၣ်လၢ 74 ဖဲန့ၣ်န့ၣ် အဝဲ ပတၢ်လီၢ်သ့ၣ်တဖၣ်န့ၣ် ဒုၣ်ဒါ မၤဝဲလၢဖၠၣ်လံဘၠၣ်နီၤ, ဖၠၣ်လံဘၠၣ်ပဒီးဖဲန့ၣ်အခါန့ၣ် အဝဲဒၣ်အိၣ်လၢ သုးဝဲၤလီၢ်ခိၣ်သ့ၣ်ဒီး လီၤဆီဒၣ်ဖဲန့ၣ်အခါန့ၣ်ဒုး အိၣ်လၢ ပကရဲခိၣ် ဖုကီၢ်ခိၣ် ဖုဘိၣ်မၠးစိ ဖုဘိၣ်မၠးန့ၣ်လီၤဝဲ ကဲဒူဖိသဝီဖိ ခဲအံၤတမ့ၢ်ထဲလၢပှၤသုးဖိ ကဘၣ်ဒုးတၢ်ဘၣ် ခဲအံၤဖၠၣ်လံဘၠၣ်ဒီး ပှၤဒိဃုာ်ဒီးထံဖိကီၢ်ဖိမးနီၤ. အဖီခိၣ်န့ၣ် ပမၤလၢဂၢၤကီၢ် တၢ်လၢဂၢၤကီၢ်န့ၣ်ဒီး မ့ၢ်ဒၣ်လၢဒီသဒၢလီၤသးလၢ ပကစၢ်အဂီၢ်ဒီးဒူဖိသဝီဖိ ဒုးအိၣ်ထီၣ်ကျါလၢအဝဲသ့ၣ် မၤဒုးအိၣ်ထီၣ်လၢသုးတပူၤမးနီၤ, သုးတပူၤလၢကဂၢၤလိာ်သး ဒီးပတဲလၢဂၢၤကီၢ်ဒီး ဖဲန့ၣ်ပယီၤတဲလၢမ့ၢ် ပြည်သူ့စစ် န့ၣ်လီၤ. ဖဲန့ၣ်အခါန့ၣ်ဒီး ယသ့ၣ်ညါအသိးန့ၣ် အဝဲ မ့ၢ်ဝဲ အပှၤလၢအဝဲန့ၣ်မးနီၤ, အဝဲပသ့ၣ်ညါ ဖဲန့ၣ်အခါန့ၣ် ပှၤဖဲဖးဖျိးန့ၣ်ဒီး လၢအဝဲန့ၣ် မုၢ်တြီၢ်ကီၢ်ရ့ၣ်နာ်က့န့ၣ် ပသးဂၢၤကီၢ်သုးအိၣ်အသိးန့ၣ် အဝဲဟဲလၢသုးက့သၢတပၤ, သုးက့သၢလၢဆီထံးတပၤနီၤ. ပသ့ၣ်ညါ ဆိဆိလၢဖဲန့ၣ်နာ်က့န့ၣ် ပဟဲနုာ်လီၤသုးနာ်က့ ဖဲန့ၣ် စးထီၣ်နုာ်လီၤသုးကဒီးန့ၣ် အိၣ်ဖဲ မူဒါန့ၣ်အိၣ်ဒၣ်လၢပၢၤသုးပီၣ်လီၤမးနီၤ. ပၢၤသုးပီၣ်လီၤအဃိန့ၣ် တၢ်အါန့ၢ်က့ၤ အဝဲသ့ၣ်ဟဲထုးထီၣ်ကျိချံကျိသၣ် တၢ်လၢကဒုးဒၣ်ဝဲမ့ၣ်ပိၢ်ဒ်န့ၣ်မး. ဆိုတော့ ပသ့ၣ်ညါ သ့ၣ်ညါဆိလၢ ဂၢၤကီၢ်မၠးရွှ့ၣ် မံဒိၣ်လီၤ. ဒီးအဝဲ နာ်က့န့ၣ် အဝဲ သံဖဲတၢ်ဒုး တၢ်ဒုးဖဲန့ၣ်ဒီး ပဂ့ၤအီၤန့ၣ် ဖဲန့ၣ်အခါန့ၣ်ဒီး အိၣ်လၢအဘျဲၣ်မးနီၤ. ဘျဲၣ်ဝံၤအလီၢ်ခံန့ၣ် ယသ့ၣ်ညါအသိးန့ၣ် ဘၣ်ဒီးအခီၣ်န့ၣ်ဘၣ်မ့ၣ်ပိၢ် မ့ၣ်ပိၢ်လၢဟဲက့ၤထီၣ်ယါဘျါသးလၢထူဝါလုၢ်တၢ်ဆါအံၤလီၤ. တၢ်ဆါအံၤဖဲန့ၣ်ဒီး တၢ်န့ၣ်အီၤမၤသး မံမံတမံမံတၢ်န့ၣ် အခီၣ်န့ၣ် ဒီးပတဲညီနုၢ်မးဒီးန့ၣ် ပှၤအါန့ၢ်က့ၤပှၤယီၢ်ဘၣ်မ့ၣ်ပိၢ်ဒီးပှၤခီၣ်တူာ်ဘၣ်မတၤလဲၣ် နဲဒၣ် ခီၣ်ညါသးဘၣ်ဒိ ဘၣ်ဒိယိာ်တစဲးဖိလီၤ. နာ်က့န့ၣ် တၢ်န့ၣ်မ့ၢ်တၢ်လၢအတွင်းကျယ်န့ၣ်နီၤ ဘၣ်ဒီးတၢ်အဘူးလီၢ်န့ၣ် တဘျါဘၣ်ဒီး ကဟဲက့ၤထီၣ်လၢထူဝါလုၢ်တလီၢ်လီၢ်နီၤ. ဖဲန့ၣ်အခါန့ၣ်ဒီး ပသ့ၣ်ညါအသိးန့ၣ် အဝဲန့ၣ်ဟဲလၢဆီထံး ရွှေကျင် အဃိန့ၣ်န့ၣ် ပဖုအ့ၣ်ကံၤဖဲန့ၣ်အစိန့ၣ် ဖုအ့ၣ်ကံၤလၢထူ ဖုအ့ၣ်ကံၤလၢထူဝဲဒၣ်မ့ၢ်လၢပှၤဆီထံးဖိလီၤ ပှၤရွှေကျင်ဖိ မ့ၢ်ဘၣ်တဲန့ၣ် ရွှေကျင်န့ၣ် မ့ၢ်န့ၣ်တၢ်ဘူၣ်တၢ်ဘါတဘါန့ၣ် မ့ၢ်န့ၣ် အဝဲန့ၣ်ပှၤဘါဘူၣ်ဒါသ့ၣ်တဖၣ် အဂီၢ်န့ၣ်မ့ၢ် ရွှေကျင် န့ၣ် ရွှေကျင် ဂိုဏ်းနီၤ ဖဲန့ၣ်မ့ၢ်အမံဒိၣ်လီၤ တၢ်ဘူၣ်တၢ်ဘါတဘါန့ၣ် မ့ၢ်ခရံာ်ဖိကျါနာ်က့န့ၣ် ရွှေကျင် အသင်းတော် န့ၣ် အဝဲသ့ၣ်န့ၣ် တၢ်သိၣ်တၢ်သီဃံးမးမးနီၤ. ဆိုတော့ တၢ်သ့ၣ်တဖၣ်အဖီခိၣ်ဒီး အဝဲသ့ၣ်ဟဲ ဖဲန့ၣ်ဒီးဖု လၢထူအီၤဒုးတဲဝဲလၢ နန့ၣ် နခီၣ်န့ၣ်ဒုးတမ့ၢ်လၢနလဲၤလၢတၢ်မဲာ်ညါကသ့လၢၤဘၣ်နီၤ ဒုးတၢ်ယၤတၢ် အဃိန့ၣ် ဟဲက့ၤမၤကဒါလၢစဲးဖီကၣ် ဖဲန့ၣ်ဒီး ယစးထီၣ်သ့ၣ်ညါဒီးစဲးဖီကၣ်ဒီး ဖဲန့ၣ်စဲးဖီကၣ်န့ၣ် အိၣ်လၢပၢၤသုးပီၣ်လီၤ ဝဲၤကျိၤ ဒီးအဝဲန့ၣ်မ့ၢ်တဒ့မးနီၤ. အဃိန့ၣ် ပထံၣ်လိာ်သးဖဲတဲသကိးဒီး ပမၤသကိးဒီးဖဲန့ၣ် စးထီၣ်ဖဲန့ၣ် အဝဲန့ၣ်န့ၣ်မ့ၢ် ပှၤလၢသးဆူၣ်ဒီး လၢန့ၢ်ဘၣ်မူဒါ အဖီခိၣ်န့ၣ်ဒီး အဝဲမၤဝဲလၢအဂ့ၤကတၢၢ်လီၤမးနီၤ. န့ၣ်လိၣ်နီၣ်ကါဒီး အဝဲအခီၣ်မ့ၢ်တဂ့ၤနာ်က့န့ၣ် လိၣ်နီၣ်ကါအလီၢ်ဒီး နီၣ်လီၤ. ဖဲန့ၣ်အခါန့ၣ် ကါန့ၣ်အိၣ်စှၤခိၣ်လီၤ. ဒီးအဝဲ တၢ်ဖံးတၢ်မၤသ့ၣ်တဖၣ်ဒီး အဝဲမၤဝဲအဂ့ၤကတၢၢ်လီၤနီၤ. တၢ်လၢ အဝဲအဲၣ်ဒိးစ့ၢ်ကီးလၢတဲဖျါအိၣ်တခါန့ၣ် ဘၣ်လၢန့ၣ် အဝဲန့ၣ် ပတၢ်ဒုးတၢ်ယၤလၢနီၤ ထွံၣ်ဖးဝံကၠိန့ၣ် ပှၤသ့ၣ်ညါကွၢ်ဒီးလီၤ. ထွံၣ်ဖးဝံကၠိအကတီၢ်န့ၣ် ဒီးဟီၣ်ခိၣ်သ့ၣ်ညါစ့ၢ်ကီး တၢ်ဒုးတၢ်ယၤဆူ ဒုးတၢ်လၢအိၣ်တလါခံလါဒီးမူဘၣ်နီၤ. ဖဲန့ၣ်အခါန့ၣ်န့ၣ် မ့ၢ်ဘၣ်တဲ တၢ် ပီၣ်တၢ်လီၤကျိချံကွၢ်အသးန့ၣ် တလၢပှဲၤဘၣ်နီၤ, ပှၤတလၢပှဲၤဘၣ်န့ၣ် ပသ့ၣ်ညါသရိာ်တၢ်ဒုးဆူၣ်ဘၣ်ဒဲးန့ၣ်နီၤ, ကျိသၣ်န့ၣ် လၢ ကျိဖိသၣ်န့ၣ် ကလဲၤလၢအပှဲၤလီၤနီၤ, ဒီးကျိဖးဒိၣ်သၣ်န့ၣ် လဲၤလၢအကထိကထိလီၤ. အဃိန့ၣ်ဒီး ဖဲအကထိကထိကျါလၢ်န့ၣ်န့ၣ် ပဝဲဒၣ်ဖဲန့ၣ်န့ၣ် စဲးဖီကဟၣ်ဝဲဒ်န့ၣ် ပဘၣ်မၤဟံးန့ၢ်ဝဲမူဒါကဲသိး ပပှၤသုးဖိလၢတၢ်မဲာ်ညါစူးကါဝဲကသ့အဂီၢ်ဒီး ခီန့ၣ် ဖဲန့ၣ်အခါန့ၣ်န့ၣ် ပစးထီၣ်မၤ RPG သၣ်မ့ၢ်နီၤ, အဝဲန့ၣ် RPG သၣ်ဒီး မ့ၢ်ဘၣ်တဲန့ၣ်ဒီး ဒုၣ်ဒါတကပၤန့ၣ်ဒီး သူဝဲကျိဒိၣ် သူဝဲဃုာ်ဒီးကဘီယူၤလီၤနီၤ, ခဲအံၤန့ၣ် ပမ့ၢ်ထဲ အဝဲန့ၣ် ဒုၣ်ဒါတကပၤန့ၣ် သူဝဲကဘီယူၤဖဲအံၤဘၣ်, စးထီၣ်ဖဲန့ၣ် တုၤဖးကၠိစိဒ်န့ၣ်ဒီး အဝဲကဘီယူၤန့ၣ် ဟဲကိးဂီၤဒဲးလီၤ, ဟဲခးဝဲ ဖဲသ့ၣ်အခါန့ၣ်ဒီး ပထူဝဲ RPG သၣ်ဖဲန့ၣ်န့ၣ် ဒီးကျိသၣ်လီၤဖဲန့ၣ်နာ်က့န့ၣ် ပမၤဝဲလၢတၢ်နဲၣ်တနဲၣ်ဒီး ပမၤဖဲန့ၣ်လီၤ. ဖဲန့ၣ်န့ၣ် ကျိမ့ၢ်ဘၣ်တဲန့ၣ်ဒီး တနံၤန့ၣ် ပဘၣ်ထုးလီၤဝဲ RPG သၣ် 30, ဒီး 30 န့ၣ်န့ၣ် တညီဘၣ်တၢ်လၢစဲးဖီကဟၣ် ဒီးစှၤဖျဲးက့ၤလီၤ, ခံဖျၢၣ်သၢဖျၢၣ်ဘၣ်ဒုးဒီး ဒီးမ့ၢ် 30 မ့ၢ်တထီၣ်ဘၣ်ဒီး ပဒုးယၤခိၣ် ဖဲန့ၣ်အခါန့ၣ်ဒီး အိၣ်ဒၣ် ယဲၢ်ယီၤဖးလီၤမ့ၢ်နီၤ, အဝဲန့ၣ် ဟံးလီၤဝဲဒ် ဟဲဒုးလီၤ. အဃိန့ၣ်ဒီး အဝဲမၤဖဲန့ၣ်န့ၣ် တနံၤန့ၣ် 30 န့ၣ် ကဘၣ်မၤပှဲၤလီၤနီၤ. စရီ တၢ်လၢကျိချံကျိသၣ်နာ်က့လၢာ်ရၤလီၤဖဲန့ၣ်န့ၣ်နီၤ. ဖဲန့ၣ်ခဲန့ၣ်တၢ်န့ၣ် မ့ၢ်ဘၣ်တဲန့ၣ်ဒီး အခီပညီ တၢ်လၢ ပှၤသုးဖိသံၣ်ဖိလၢတၢ်မဲာ်ညါ ကဆိးကါအဂီၢ်ဒီးနီၤ ကထီၣ်တၢ်က့ၤ ကမၤနၢၤကဒါဒုၣ်ဒါအဂီၢ်န့ၣ် အဃိန့ၣ် စဲးဖီကဟၣ်ဝဲဒ်မ့ၢ်လၢပှၤ လီၤဆီဒၣ်တၢ်ပှၤလၢအိၣ်လၢတၢ်လီၢ်ခံတဖၣ်နီၤ. ဘၣ်သ့ၣ်သ့ၣ် တၢ်မံၤကဖျါတၢ်လၢပှၤလၢဒုးတၢ်လၢတၢ်မဲာ်ညါသ့ၣ်တဖၣ် တၢ်ဒုးတၢ်ယၤအဖီခိၣ်န့ၣ်ဒီးနီၤ ပှၤကပာ်ဝဲ ပှၤကမံတၢ်ဖျါ ဘၣ်သ့ၣ်သ့ၣ် ပှၤလၢအလီၢ်ခံလၢကဘၣ်ဆီၣ်ထွဲဒုးဒ်န့ၣ် ဘၣ်သ့ၣ်သ့ၣ် ပှၤအါဂၤန့ၣ် တမ့ၢ်လၢပပာ်သူၣ်ပာ်သးဘၣ်နီၤ. အဃိန့ၣ် ပှၤလၢတၢ်ဒုးတၢ်ယၤလၢတၢ်မဲာ်ညါကဒုးတၢ်အဂီၢ်န့ၣ် ပှၤလၢတၢ်လီၢ်ခံတဒုန့ၣ် ပာ်ဟ့ၣ်လီၤသးသပှၢ်တၢၢ်လီၤ. အဝဲသ့ၣ် နံၤနံၤနၤနၤန့ၣ် ဘၣ်မၤဝဲနီၤ. တၢ်ဖျၢၣ် 30 လၢကန့ၢ်အဂီၢ်န့ၣ် တညီတဘၣ်ဘၣ်. နာ်က့န့ၣ် အဝဲသ့ၣ်မၤတ့ၢ်လံ ဒီး ဖဲန့ၣ်အခါန့ၣ်ဒီး ယူၢ်မဲာ်အဒါလဲၣ်နီၤ တၢ်သ့ၣ်တဖၣ်န့ၣ် ပဘၣ်မၤ ဒုးဒၣ်လဲာ်လၢ ခဲန့ၣ်လၢအဘူးကွံာ် ပလဲၤထံၣ်လိာ်သးပယီၤ ဖဲန့ၣ်အခါန့ၣ်ဒီး ပယီၤသ့ၣ်တဖၣ်န့ၣ် ဒွးဝဲလၢ ဖဲထုးဖးဝံကၠိန့ၣ် စးထီၣ်လၢအဝဲသ့ၣ်မၤဝဲလၢစးထီၣ် December လၢ 21 ဝံၤ 22 န့ၣ် ဟဲနုာ်လီၤလီၤနီၤ. ဖဲန့ၣ်အကတီၢ်ဒၣ်လဲာ်န့ၣ် ကျိချံကျိသၣ်န့ၣ် လိၣ်ဖးအါညါနာ်က့န့ၣ် တၢ်လၢပပှ့ၤဝဲလၢမ့ၢ်ဘၣ်တဲန့ၣ် original အသးလၢပပှ့ၤတဒူၣ်န့ၣ် တလၢဘၣ်အဃိန့ၣ် ပဘၣ်ဖံးပှဲၤကဒါက့ၤလၢပှၤစဲးဖီကဟၣ်ဝဲဒ် ဒီးပှၤလၢတၢ်လီၢ်ခံတဒူၣ်န့ၣ်မၤတၢ်မ့ၢ်နီၤ. အဃိသ့ၣ်န့ၣ် တၢ်လၢပယီၤသုးခိၣ်ကျၢၢ်တဒူၣ်န့ၣ်မး အခီၣ်ထံးန့ၣ် အဝဲသ့ၣ်တဲဝဲလၢ ထွံၣ်ဖးဝံကၠိန့ၣ် ဒုးတၢ်န့ၣ် အခီပညီန့ၣ် ပှၤကညီတဒူၣ်န့ၣ် ကဘၣ်န့ၢ်တၢ်မၤစၢၤလၢအဝဲန့ၣ်နီၤ ကီၢ်အမဲရကၤ မ့ၢ်န့ၣ် ပှၤကိလၤဝါမၤစၢၤ နာ်က့န့ၣ် တုၤလၢသပှၢ်တၢၢ် ပတဲဖျါဝဲတၢ်န့ၣ်အဖီခိၣ်ဒီး အဝဲသ့ၣ်ပာ်ပနီၣ်ဝဲ ပှၤကညီတဒူၣ်န့ၣ် မၤတၢ်သပှၢ်ပှၢ်လီၤ. ဖဲန့ၣ် မ့ၢ်ဘၣ်တဲ ထွံၣ်ဝါကၠိအဆၢကတီၢ်န့ၣ် ပဘၣ်ကွၢ်ဆၢၣ်မဲာ်တၢ်ဖးဒိၣ်လီၤမ့ၢ်နီၤ. 2 လါ 3 လါဒီးပူၤဒီး မၤလါန့ၣ် ဘၣ်ကၠီၣ်ညါဝဲလၢ အဝဲသးတဖဲသး ငြိမ်းချမ်းရေး ယၤမတၤလၢအဝဲသ့ၣ်နီၤ ကကိးဝဲလၢ အပစ်ခတ်ရပ်စဲရေး ယၤမတၤဒီး ဖဲန့ၣ်ပတီၢ်တၢ်လီၤမ့ၢ်နီၤ. အဝဲန့ၣ်လီၤမ့ၢ်လၢတၢ်တဲတပတီၢ်မ့ၢ်နီၤ. ခံပတီၢ်တပတီၢ်ဒုး မ့မ့ၢ်ကွၢ်ဒါက့ၤလၢ အဝဲအလီၢ်ခံ ထွံၣ်ဝါကၠိအလီၢ်ခံဒီး 20 ကမ့ၢ်လၢ 22, 23 န့ၣ်နီၤ ပဒုၣ်ဒါသ့ၣ်တဖၣ်ကူၣ်ကဒါက့ၤ ပဝဲဒၣ်လၢ တၢ်ဒုးအဂ့ၢ်ဝီအသီတမျိုးမ့ၢ်နီၤ. အသီတမျိုးလၢပတနၢ်ပၢၢ်ဘၣ်ဒီး ပတကွၢ်ဆၢၣ်မဲာ်နီတဘျီဘၣ်နီၤ. တၢ်န့ၣ်သူၣ်ဂ့ၢ်သးဂ့ၢ်ဝီတၢ်ဒုးမ့ၢ်နီၤ. တၢ်ခုလၢဒိးန့ၢ်ဘၣ်တၢ်ဆၢကတီၢ်လၢ ကတဲပတံၤသကိးနီၤ, တံၤသကိးဒိၣ်ဖိ ကၠံလ့ၣ်အူနီၤ. အဝဲန့ၣ် စးထီၣ်သ့ၣ်ညါလီၤသးဒီးယၤဖဲပအိၣ်ထူအါလူၢ်ဖဲန့ၣ် ပဝဲပမၤလၢတၢ်ဆါဟံၣ် အဝဲမၤတၢ်လၢစဲးဖီကဟၣ် မ့ၢ်ပှၤယိယိဖိတဂၤလီၤနီၤ, ခိၣ်နၢ်ဖိလၢအတီဒီး ပှၤကလုာ်တီဒီး မူဒါတၢ်ဖံးတၢ်မၤ တတဲအါပိၢ်အါဘၣ်နီၤ, အဲၣ်ပှၤကလုာ်ဟ့ၣ်လီၤသးတၢ်ဆၢကတီၢ်န့ၣ် မ့ၢ်ဘၣ်တဲဟ့ၣ်လီၤလၢ မူဒါပူၤအါန့ၢ်ဒံးလၢဟံၣ်ဖိဃီဖိအဂီၢ်, ဒီးပနၢ်ဟူဘၣ်စ့ၢ်ကီးလၢနီၤ မ့ၢ်ဒ့မုၣ်မၤသးဘိ မ့ၢ်တဲဝဲဒၣ်တဲဝဲတၢ်ဟဲနုာ်လီၤသုးန့ၣ် တမ့ၢ်လၢတၢ်ခဲမၤလၢတၢ်ဖိသၣ်မါဟံၣ်ဖိဃီဖိအဂီၢ်ဘၣ်, တၢ်ခဲမၤလၢပှၤကလုာ်အဂီၢ်, ဒီးတၢ်ဆၢကတီၢ်အါတက့ၢ် သူဝဲလၢပှၤကလုာ်မူဒါတၢ်ဖံးတၢ်မၤပူၤ မ့ၢ်တၢ်လၢလီၤကွၢ်လိ ဒီးပပာ်ကဲအီၤ ပပာ်လၤပာ်ကပီၤအီၤလၢမ့ၢ်ခိၣ်နၢ်လုၢ်ပှ့ၤဒိၣ်တဂၤ လၢအဲၣ်ပှၤကလုာ် ဒီးဟ့ၣ်လီၤသးလၢပှၤကလုာ်အဂီၢ် ဆၢကတီၢ်လၢလၢပှဲၤပှဲၤန့ၣ်လီၤနီၤ. မ့ၢ်ခိၣ်နၢ်လၢလီၤကွၢ်လိ အဝဲန့ၣ် မိၢ်န့ၣ်မံၤလၢနီၢ်ပြံ, အပၢ်န့ၣ်အူထူဝ့, အဝဲအိၣ်ဖျဲၣ် 1959 နံၣ်ဒီးခဲအံၤဝဲ 64 နံၣ်, အိၣ်တၢ်လီၢ်ခီန့ၣ် သုးက့ 3 သုးရ့ၣ် 7, အသဝီန့ၣ်ထံဘျါခံသဝီ, ဒီးအဝဲမ့ၢ်ပှၤဒူဖိတဂၤ မၤတ့ၢ်လၢတၢ်ပၢၢ်ဆၢဒီး ပသ့ၣ်ညါဘၣ်လီၤ. အိၣ်လၢတၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်ပူၤဒၣ်လဲာ် မ့ၢ်လဲၤအိၣ်သကိးယဲတၢ် ကၠီဂ့ၤဝံတၢ် နမဲာ်တၢ်တလီၤဂာ် ပှၤအိၣ်ဆူၣ်အိၣ်ချ့ဒီး နမဲာ်တၢ်လီၤဂာ်လၢပှၤဆါလံဒီး နတအိၣ်ဘှံးအီၤ နတဟံးကသံၣ်ဖျိးအိၣ်ဘှံးဧါ, တဲနီၢ်စ့ဧၢ တဲ အိၣ်ဘှံးန့ၣ်အခီပညီတအိၣ်ဘၣ် တၢ်ပဟဲအၢၣ်လီၤသးလၢပကမၤလၢပှၤကလုာ်အဂီၢ်ဒီး ပအီၣ်မ့ၤကဲဒံး ပခါပခီၣ်န့ၢ်ဒံး ပဘၣ်မၤတၢ်ဝဲ တဲ ထီၣ်တၢ်ဆဲးအံၤမ့ၢ်ဝံၤဒီး ပဟဲက့ၤဒီးပမၤတၢ်မၤယၤ တဲ တလိၣ်ဟံးကသံၣ်ခွဲးဘၣ် တၢ်ဝဲဒုးတၢ်တမၤဘၣ်တဲ ဒ်သိးနနာ်တဘၢဘၢ နတၢ်ဆါတၢ်အိၣ်သးနာ်တဘၢဘၢဒုး ပဝဲဒုးပတၢ်ထံၣ်ဒီးဒုး ပအဲၣ်ဒိးလၢနကအိၣ်ဘှံးအိၣ်သါဒီး အီကသံၣ်ကသီဘၣ် ဒီးဘၣ်ဂံၢ်ဘၣ်ဝီ လၢပဝဲဒုးကသံၣ်သရၣ်လဲၢ်လီၤနၤအသိး ဒီးအီ ဟံးန့ၢ်တၢ်ဂံၢ်တၢ်ဘါဒီး အိၣ်လၢပတဲလဲၣ် တမ့ၢ်လၢမူဒါပူၤဘၣ်တဲမ့ၢ်လၢသး လၢကဖှံဝဲအဂီၢ်နီၤ နာ်က့ဝဲတထူၣ်လၢၤဘၣ် ထီဘိန့ၣ် မ့ၢ်အိၣ်ပှဲၤတဘျီလၢ်လၢ်ဒီး တၢ်အီကသံၣ်ထီဘိလီၤ. အဃိန့ၣ်ဒီး တၢ်ဝဲ တၢ်တပျံၤဘၣ် တၢ်နာ်လၢတၢ်တၢ်ဆါန့ၣ်ဘျါလီၤ. ဒ်သိးတၢ်ဆါအိၣ်ဝဲလီၤ အဝဲတဲပျးတၢ်ဆါ ဒ်သိးတၢ်ဆါဒုး လၢတၢ်ဆါမ့ၢ်အိၣ်ဒ်သိးနၤအံၤဒုး တၢ်သဟီၣ်မ့ၢ်အိၣ်ဒ်သိးနၤအံၤဒုး ကိညါဝဲန့ၣ် တၢ်လီၤကွၢ်လိန့ၣ် လၢတၢ်ဆူးတၢ်ဆါနၤနၤကလံၤဒၣ်လဲာ်န့ၣ် ဒ်သိးပဒံအါတဲအသိးလီၤနီၤ တဟ့ၣ်အဃၣ်ဘၣ်လၢပှၤကလုာ်တၢ်ဖံးတၢ်မၤမူဒါပူၤနီၤအံၤကတၢၢ်. အဃိန့ၣ်ပပာ်ဒိၣ်အီၤ ပပာ်လၤကပီၤအီၤလၢ အဝဲမ့ၢ်ခိၣ်နၢ်လၢအလုၢ်ပှ့ၤဒိၣ် မ့ၢ်ခိၣ်နၢ်ယိယိ မ့ၢ်ခိၣ်နၢ်ယိယိဖိတဂၤလၢအဲၣ်ပှၤကလုာ်အဲၣ်မူဒါဒီး မၤဝဲတုၤလၢ သးသမူကတၢၢ်တစုန့ၣ်လီၤ. အဃိန့ၣ်ဒီး ပပာ်လုၢ်ပာ်ပှ့ၤအီၤ ပပာ်ကဲအီၤ ပပာ်ဒိၣ်ပာ်လၤကပီၤလီၤ. အဝဲန့ၣ် ဟဲကွၢ်ထံးန့ၣ် ပဆိကမိၣ်လၢအဝဲန့ၣ် ဖိသၣ်ခွါပှၢ်ဘၣ်ဆၣ်သနာ်က့ ဖဲအဝဲအိၣ်လၢစဲးဖီကဟၣ်ဆၢကတီၢ် ပယသကိးမုၣ်ပလ့မုၣ် Mary လၢအမ့ၢ်အမါတဘိန့ၣ် အဝဲလဲၤလီၤမူဒါဖဲန့ၣ်ဒီး အဝဲသ့ၣ်ခံဂၤ အဲၣ်လီၤတူၢ်လိာ်သးဝံၤဒီး ယတဲအီၤတဘျီညါဒုး နတအိၣ်ဖိသၣ်ခွါပှၢ်လၢၤဘၣ် လၢခီၣ်ထံးတဲနအိၣ်ဖိသၣ်ခွါပှၢ် ပနၢ်ဟူမုၢ်ကစီၣ် ဒီးအဝဲ အတၢ်တဲဘၣ်နၤလဲၣ် တၢ်ကစီၣ်ဒုးဟူလီၤမး အဃိန့ၣ်ဒီးလၢခံဒီးအဝဲသ့ၣ်န့ၣ် ဆီထီၣ်ဟံၣ်ဆီထီၣ်ဃီ ဒီးဒ့မုၣ် Mary အဝဲမ့ၢ်ကသံၣ်သရၣ်မုၣ်လၢ မၤသကိးတၢ်ဒီးပှၤလၢထူဝဲလူၤ ဒီးဖဲန့ၣ် အဝဲဆီဟံၣ်ဆီဃီဒီး ဒီးန့ၢ်သါဝဲဖိသၢဂၤ ဒိၣ်ကတၢၢ်ဖိခွါ ခံဂၤဒီးဖိမုၣ်သၢဂၤ ဖိမုၣ်အဖိသၢဂၤ ဒီးခဲအံၤအဖိအဒိၣ်ခံဂၤလၢမ့ၢ်ဖိခွါဒီးဖိမုၣ်န့ၣ် လဲၤအိၣ်ဝဲဒၣ်ဆူထံဂုၤကီၢ်ဂၤ မ့ၢ်ပှၤလၢအိၣ်တ့ၢ်ဒီးအမိၢ်န့ၣ်အိၣ်ဒၣ်ဖိမဒါတဂၤလီၤ. ဒီးအဖိခွါဝဲၢ်ကိလၢလဲၤအိၣ်လၢအမဲရကၤတဂၤန့ၣ် အဲၣ်ဒိးဝဲလၢပကဖးဖျါထီၣ်န့ၢ်အီၤအလံာ်တၢ်ကွဲး လၢအပၢ်အိၣ်လၢကတၢၢ်တဘျီ ကစၢ်န့ၣ် ပှ့ၤကီၢ်ယိၤလဲၤမၤဝံၤ ဘၣ်ဆၣ်ဟဲက့ၤဝဲတဂၤတသ့ဘၣ်အဃိဒီး တဟဲက့ၤဘၣ်ဝဲဘၣ်. အဃိန့ၣ်အိၣ်ဒီးတၢ်တိာ်ပာ်လၢ ဟဲက့ၤလၢလါနိၣ်ဝ့ဘၢၣ်နီၤ. အဝဲလံာ်လၢအဝဲကွဲးဆူပၢ်အိၣ်န့ၣ် အဲၣ်ဒိးဝဲလၢပကဖးဖျါန့ၢ်အပၢ်လၢ တၢ်ပာ်လီၤက့ၤအပၢ် လၢဒဲဟီၣ်ခိၣ်ဆၢကတီၢ်အံၤလီၤနီၤ. ဒီးခဲအံၤကဖးဖျါထီၣ်က့ၤ ဖိခွါဒိၣ်ကတၢၢ် ဒီးဝဲစီၤဂ့ၤန့ၣ်တီ တၢ်ကွဲးဆူပၢ်အိၣ်နီၤ. ဆူပၢ်ပၢ်သးဘိအိၣ် မုၢ်နံၤ 25 ဖီ 2023 ယၤနဖိခွါဒိၣ်ဂ့ၤန့ၣ်တီ ဆၢကတီၢ်နၣ်ရံၣ်ခဲအံၤ သ့ၣ်ညါလံလၢနကပာ်တ့ၢ်ကွံာ်ပှၤ ဒီးဟီၣ်ခိၣ်လၢနအိၣ် နဖိခွါအဲၣ်ဒိးကွဲးတဲတၢ်ဒီးနၤလၢခံကတၢၢ်ဝဲအံၤလီၤ. နမ့ၢ်ပၢ်တဂၤလၢလုၢ်ဒိၣ်ပှ့ၤဒိၣ်လၢနဟံၣ်ဖိဃီဖိအဂီၢ်, ဒီးလၢနထံနကီၢ်ဒီးနပှၤကလုာ်အဂီၢ်န့ၣ်လီၤ. နမ့ၢ်ပၢ်တဂၤလၢအဲၣ်ယၤအဒိၣ်ကတၢၢ်လီၤ. ခီဖျိလၢနဖိယဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါလၢလၢပှဲၤပှဲၤ တကးဒံးဘၣ်အမဲာ်ညါ, လၢနဖိယလဲၤခီဖျိဘၣ်တၢ်အါမးန့ၣ်လီၤ. ယသ့ၣ်နီၣ်ဘၣ်လၢယနီၢ်ဆံးခါတၢ်လီၢ်လၢနကဟးတပူၤလၢ်လၢ်, နကိးဃုာ်ယၤ, ဒီးနအဲၣ်ယၤကူယၤဒိၣ်မးလီၤ. ဘၣ်ဆၣ်ယသ့ၣ်နီၣ်ထီဘိလၢယတၢ်အိၣ်မူပူၤလၢယဖိသၣ်ခါ, ပှၤအါဂၤမ့ၢ်သံကွၢ်ယၤ နအဲၣ်နမိၢ်ဒိၣ် မ့ၢ်နအဲၣ်နပၢ်ဒိၣ်လဲၣ်. ထီဘိယစံးဆၢက့ၤ ယအဲၣ်ယပၢ်ဒိၣ်န့ၢ်ဒံးယမိၢ်န့ၣ်လီၤ. ခီဖျိလၢယမိၢ်န့ၣ် အ့န့ဆူၣ်, ကလၤတၢ်ဆူၣ်ဒီးတီၢ်ယၤဆူၣ်. မ့မ့ၢ်လၢယပၢ် ဒုအဲၣ်ယၤဒိၣ်မး, တကးဒံးဘၣ်ပှ့ၤအီၣ်ဒုးအီၣ်ယၤခိၣ်, ဟ့ၣ်ယၤဃုာ်ယၤစ့ကိးဘျီဖဲ ယလိၣ်ဘၣ်ကတၢၢ်ကဆၢကတီၢ်န့ၣ်လီၤ. ဘၣ်ဆၣ်လၢနတၢ်အိၣ်မူပူၤ တၢ်လၢနလိၣ်ဘၣ်နဖိခွါမၤန့ၢ်နၤတလၢပှဲၤခဲလၢာ်ဘၣ်. ပၢ်, ယအဲၣ်ဒိးတဲကလုၢ်သးစူၤဘၣ်နၤ, ပၢ်, ဖဲယကွဲးလံာ်ဆၢကတီၢ်ခဲအံၤ ယအိၣ်ပှဲၤဒီးတၢ်မဲာ်ထံမဲာ်နိ ဒီးတၢ်သူၣ်ခံးသးခံးဒိၣ်မးလီၤ. နတဲမုာ်ယၤထီဘိထီဘိ, တၢ်ပိာ်ခွါဟဲက့ၤအိၣ်သကိးပၢ်, ပၢ်ဘၣ်သးထံၣ်နၤလၢနဟဲက့ၤထဲတဂၤဖဲနအိၣ်သဘျ့အဆၢကတီၢ်, ဘၣ်ဆၣ်ပၢ်ဧၢ, ဝံသးစူၤယၤ, ယကျဲးစၢးသပှၢ်ပှၢ်လၢယက့ၤထံၣ်ဘၣ်ဒံးနၤ, ဒီးအီၣ်ဘၣ်မ့ၤပူၤဃီဒီးဟးတပူၤဃီဒီး မိၢ်မိၢ်ဒီးဒ့ဒ့မုၣ်တပူၤဃီန့ၣ်လီၤ. ဖဲ 2019 နံၣ်န့ၣ် ယဆိကမိၣ်လၢတၢ်အံၤ သပှၢ်ကတၢၢ်လၢယက့ၤထံၣ်ဘၣ်နၤလီၤပၢ်ဧၢ, တၢ်ခဲလၢာ်န့ၣ် ယကျဲးစၢးမၤလၢပှဲၤလံ, ဘၣ်ဆၣ်တၢ်ဆါကိရူနာ်ဟဲပၢၢ်ထီၣ်အဃိဒီး ယက့ၤလၢနအိၣ်တတုၤဘၣ်, ဝံသးစူၤလီၤပၢ်ဧၢ, ဝံသးစူၤဘၣ်ယၤ. ဘၣ်ဆၣ်ပၢ် နကျဲးစၢးအိၣ်ဖှိၣ်ဒံးယၤ, ဒ်နကျဲးစၢးဟ့ၣ်ထီၣ်ယဂံၢ်ယဘါထီဘိထီဘိန့ၣ်လီၤ. တနံၤညါအံၤပၢ်, နသ့ၣ်ညါတၢ်အဆၢလီၤတံၢ်လၢယက့ၤထံၣ်ဘၣ်နၤပှဲၤဒီးတၢ်သးဖုဖဲလါ November အဆၢကတီၢ် မ့ၢ်ဧါပၢ်. ဘၣ်ဆၣ်ဖဲမဟါ ယတဲတၢ်ဒီးနၤဝံၤ တအါန့ၢ်ဒံး 2 နၣ်ရံၣ်ဘၣ်ဒီး နသးသမူဟးထီၣ်, ဒီးနပာ်လီၤတဲာ်တ့ၢ်ကွံာ်ပှၤလၢတဖျးမဲာ်အတီၢ်ပူၤန့ၣ်လီၤ. ပၢ်, ယအဲၣ်ဒိးတဲတၢ်မ့ၢ်တၢ်တီ နအဲၣ်နထံနကီၢ်ဒီးနပှၤကလုာ်ဒိၣ်န့ၢ်ဒံးနအဲၣ်နဟံၣ်ဖိဃီဖိလီၤပၢ်. ဘၣ်ဆၣ်ဒီးပၢ်, ယပာ်ကဖၢလၢယသးလၢယကဲဘၣ်နဖိခွါန့ၣ်လီၤ. ထီဘိနတဲဒံးယၤအိၣ်တခါဒံး, နပၢ်အံၤ ကညီကီၢ်မ့ၢ်တန့ၢ်ဒံးဘၣ်န့ၣ် နပၢ်အံၤကအိၣ်ဘှံးအဂီၢ်န့ၣ် ဆိကမိၣ်တဂ့ၤ. ယသ့ၣ်ညါတၢ်အဆၢလီၤတံၢ်လီၤဆဲးတခါလၢနၤန့ၣ် နမ့ၢ်ခိၣ်နၢ်တဂၤလၢအလီၤကွၢ်လိန့ၣ်လီၤ. ဒီးယအဲၣ်ဒိးတဲတၢ်ကတိၤလၢခံကတၢၢ်လၢနဂီၢ်ပၢ်, မုၢ်နံၤဆၢကတီၢ်ခဲအံၤ သ့ၣ်ညါလံလၢနအိၣ်ဃုာ်ဒီးပှၤဖဲဟီၣ်ခိၣ်တသ့လၢၤဘၣ်ပၢ်. နကျဲလၢအသီအံၤ သ့ၣ်ညါလံလၢနဂီၢ်လံ, အဃိက့ၤမုာ်မုာ်ပှဲၤဒီးတၢ်သူၣ်မုာ်သးမုာ်နီၤပၢ်, ပအိၣ်လၢအိၣ်ပှဲၤလံ. ယပၢ်ပၢ်သးဘိလၢယအဲၣ်အီၤဒိၣ်ကတၢၢ်, I love you so much, Daddy. Good luck, Daddy. လၢနဖိခွါဒိၣ်စီၤဝံၤမ့ၢ်တီ, တၢ်ဘျုး. တၢ်ဘျုးလီၤ. တဘျုးဘၣ်က့ၤ ကသံၣ်ဝဲဒၣ်ခိၣ်လၢကတိၤဒိၣ်ဂိၤဖုစကား, အဝဲတဲဖီၣ်ဒၣ်ဝဲသကိးဒိၣ်စီၤဝံၤလၢပူၤကွံာ်အဂ့ၢ်လၢပှၤဝံၤန့ၣ်လီၤ. တၢ်ဘျုးဒိၣ်မးလီၤ. ဒုးတဲဝံၤကၠီလံနီၤ, အဂ့ၢ်အအၢဒုးသ့ၣ်ညါတနံၤ, ဖဲမဟါ, တမဟါမုၢ်ဟါခီဒုး, လၢအဂီၢ်န့ၣ် အိၣ်ဘှံးဘၣ်ဝဲလံ, နမ့ၢ်တဲအိၣ်ဘှံးအိၣ်ဘှံးန့ၣ် တၢ်အိၣ်ဘှံးတချုးဘၣ် တၢ်ဘၣ်လဲၤတၢ်ဘၣ်မၤလီၤ, အဆိက့နာ်က့ဂ့ၤန့ၣ် အတၢ်မၤမးအတၢ်မၤလီၤ, လၢအကသံအဂီၢ်န့ၣ် အတဆိကမိၣ်လီၤဘၣ်. နကွၢ်န့ၣ် အကသါလၢခိၣ်ထီၣ်လံန့ၣ် အကးဒ်မ့ၢ်အထူထူဧါ မ့ၢ်အကးဒ်အကျိဧါ မ့ၢ်မၤတပ့ၢ်ဘၣ် ကးဒ်တၢ်တဂ့ၤ, ဘျီဒ်နမ့ၢ်ကးန့ၣ် နကိး ဘျီဒ်အဝဲအိၣ်ဆိလီၤဖဲန့ၣ်, အဃိသတးန့ၣ်န့ၣ် အဝဲအိၣ်ဘှံးဘၣ်လံ အဃိသတးန့ၣ်န့ၣ် ယသးခုအိၣ်ကဲယဲ အတၢ်ဆါန့ၣ်န့ၣ် ပှၤမ့ၢ်ကးန့ၣ်န့ၣ် အဂ့ၢ်န့ၣ် အတၢ်ဆါန့ၣ်အိၣ်ပသ့အီၤ အမျိုးဘၣ်မျိုးနီၤ. အဃိသတးန့ၣ်န့ၣ် အဝဲအိၣ်ဘှံးလံတဘၣ်နီတမံၤဘၣ်. ကဲဒီးစံးဘျုးလၢ ပှၤတ ပထံ ပတၢ်ပ့ၤနီၣ်ဘျုးတန့ၢ်ဘၣ် ပစံးဘျုးဘၣ်ဒိၣ်မး အဝဲနာ်က့ညါပှၢ်လံ, မ့ၢ်အိၣ်န့ၣ်တဲဝဲ ပဂ့ၤလၢပညါပှၢ်လံ 60 န့ၣ် ပဘၣ်အိၣ်ဘှံးသးဝဲတၢ်တအိၣ်ဘှံးဘၣ်. ယတဲယမ့ၢ်တၢ်ဘၣ်ဘၣ်ယၤ ပှၤလ့ၣ်ရၣ်လီၤ ဟဲ 60 န့ၣ် ပှၤက့ၤအိၣ်ဘှံး တက့ၤအိၣ်ဘှံး, တၢ်တက့ၤအိၣ်ဘှံးဘၣ် တၢ်ဟဲန့ၣ် တၢ်အၢၣ်လီၤသး တၢ်ကမၤလၢ တုၤတၢ်သံ, ယတဲနကဲကဲ နကရံးသံကွံာ်, တၢ်မ့ၢ်ရံးသံနာ်က့ တမ့ၢ်လၢတၢ်ဖိတၢ်မါအဂီၢ်ဘၣ် လၢထံကီၢ်ပူၤအဂီၢ်လီၤ. ဝဲလီၤန့ၣ် တဒါကၠီၣ်ပာ်ဂီၤဘၣ်, တဒါကၠီၣ်ပာ်ဂီၤ, ကၠီၣ်, မ့ၢ်ကၠီၣ်, တဒါကၠီၣ်, တဒါကၠီၣ်, ပညါလံ တဒါကၠီၣ်ပာ်ဂီၤ. ဘၣ်လၢ ယအဲၣ်ဒိးဒိၣ် ကွဲးယတၢ်ပရၢဆူနအိၣ်, ဒ်ယမ့ၢ်ကညီသုးဖိ ထီဘိလၢပှၤကလုာ်အဂီၢ်, ထီဘိမူဒါအိၣ်ဝးတရံးယၤ, တဘျီဘျီယသ့ၣ်နီၣ်ဘၣ်နၤ, ယတၢ်အဲၣ်သးဘိဧၢ, တဘၣ်ဟီၣ်လၢတဂ့ၤ. မိၢ်ဟ့ၣ်ယၤကညီသွံၣ်ဂီၤဂီၤ, ကဂၢၢ်ခံယကီၢ်ကညီ, ကလုာ်ဒီးထံကီၢ်, ခဲအံၤဘၣ်အိၣ်စီၤစုလိာ်သး, ထီဘိမူဒါအိၣ်ဝးတရံးယၤ, ကဂၢၢ်ခံယကီၢ်ကညီ, ယတၢ်အဲၣ်သးဘိဧၢ, တဘၣ်ဟီၣ်လၢတဂ့ၤ. ယမ့ၢ်သံလၢကလုာ်ဂီၢ်, သးဘိဧၢတဘၣ်ဟီၣ်တဂ့ၤ, ကလုာ်ဂီၢ်ယသံဂ့ၤန့ၣ်ယကဲကုၢ်, သ့ၣ်နီၣ်က့ၤနထီဘိလၢယမ့ၢ်ဘၣ်ထူရၤတၢ်အဲၣ်စိ, ကလုာ်ဂီၢ်ကဟ့ၣ်လီၤယသးသမူ. မိၢ်ဟ့ၣ်ယၤကညီသွံၣ်ဂီၤဂီၤ, ကဂၢၢ်ခံယကီၢ်ကညီ, ကလုာ်ဒီးထံကီၢ်, ခဲအံၤဘၣ်အိၣ်စီၤစုလိာ်သး, ထီဘိမူဒါအိၣ်ဝးတရံးယၤ, တဘျီဘျီယသးသမူ, ယတၢ်အဲၣ်သးဘိ ဟဲကယီၢ်သးကဲဆူသုးခိၣ်ဒိၣ်ဖိ စီၤဂ့ၤအူ, ဟဲလီၤ, ဒိၣ်. ဘီကဒါ, ဒိၣ်. ဟဲစ့ၢ်ကီး. ကလုာ်ဂီၢ်ကဟ့ၣ်လီၤယသးသမူ. ယမ့ၢ်သံလၢကလုာ်ဂီၢ်, သးဘိဃၢတဘၣ်ဟီၣ်တဂ့ၤ, ကလုာ်ဂီၢ်ယသံဂ့ၤန့ၣ်ယကဲကုၢ်, သ့ၣ်နီၣ်က့ၤနထီဘိလၢယမ့ၢ်ဘၣ်ထူရၤတၢ်အဲၣ်စိ, ကလုာ်ဂီၢ်ကဟ့ၣ်လီၤယသးသမူ. ဃု တၢ်ဖီၣ်ဆၢမ့ၢ်တပာ် အံသၣ်တပာ်တလီၤဘၣ်. လၢကလုာ်အဂီၢ်န့ၣ်ယအီၣ်ဘဲ, လၢထံကီၢ်အဂီၢ်န့ၣ်ယအီၣ်ကဲ, လၢယဟံၣ်ဖိဃီဖိအဂီၢ်န့ၣ် ယအီၣ်ဝံၣ်ထီဘိ. တုၤဃီလၢတၢ်အိၣ်ကတီၢ် လီၤမံဂ့ၤဒီးယၤလၢတၢ်အိၣ် ထဲကူလၢညါပြဲး လၢပှၤလၢကျါ ဘၣ်ဘိးဘံယသး, လၢကလုာ်အဂီၢ်န့ၣ်ယတူၢ်ကဲ, လၢထံကီၢ်အဂီၢ်န့ၣ်ယကီၢ်ကဲ, လၢယဟံၣ်ဖိဃီဖိအဂီၢ်န့ၣ် ယကသံဒၣ်ဝဲ. ယဖီၣ်ထီၣ်ကျိၤန့ၣ်လၢယကခါ, ဒုၣ်ဒါလၢအသံလိာ်သံတဖၣ်, ခီဖျိလၢမၤနးဘၣ်ယပှၤကလုာ် ယတူၢ်တပှဲၤလၢၤဘၣ်. တၢ်သဘျ့မ့ၢ်တန့ၢ်က့ၤတစု, တစိၤသ့ယဲၢ်ဘၣ်ကဒုးဒံးဆူညါ, သ့သ့မူမူလၢကလုာ်အဂီၢ် ကလုၢ်ထီၣ်ယသး. ယမ့ၢ်ပှၤတၢ်ပၢဆှၢဖိတဂၤ ဘၣ်အိၣ်ယံာ်ယဲၢ်ဒီးနၤ, တၢ်ခဲလၢာ်န့ၣ်မ့ၢ်ယတၢ်ကမၣ်, ခီဖျိလၢတမၤလၢပှဲၤဒံး နတၢ်လိၣ်ဘၣ်တဖၣ် ကပျဲယနၤ ကဟ့ၣ်နၤအခွဲး ယမ့ၢ်ပှၤလီၤအဲၣ်ဘၣ်ယကီၢ် Dukkhāvātatikkharā uppādavayadhammino, uppajjitvā nirujjhanti, tetaṃ vūpasamo sukho. Khandhāvātatikkharā uppādavayadhammino, uppajjitvā nirujjhanti. တၢ်ကလုၢ်ပျၢ်ကွံာ်လၢ သုးရိၣ်မဲခိၣ်ကျၢၢ် သုးခိၣ်ကျၢၢ်ဒိၣ်စိစီၤကၠီၣ်နံၣ် ပၢဆှၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် မုၢ်နံၤ 25 တိၤတစွၤ ဝးကီၢ်တိၤတစွၤ 2023 စိကမီၤနီၣ်ဂံၢ် 1799 သုးခိၣ်ဒိၣ်ဖိ စီၤဂ့ၤအူဧၢ, ဒ်နအၢၣ်လီၤတ့ၢ်နသးလၢ နပှၤကလုာ်အဂီၢ်အသိး, နမၤတ့ၢ်န့ၢ်အဂ့ၤကတၢၢ် အသ့ကတၢၢ်, ဒ်ခိၣ်နၢ်လၢခးအတၢ်နဲၣ်လီၤအသိး, နမၤအီၤအုၣ်လီၤတီၤလီၤ လၢတၢ်ကွၢ်ဆၢၣ်မဲာ်ဒုၣ်ဒါ ကတီၢ်ဒၣ်လဲာ်, နကွၢ်ဆၢၣ်မဲာ်အီၤပှဲၤဒီး တၢ်သူၣ်ဒူသးဒူ တတူၢ်ဃာ်သးဘၣ်. နကွၢ်ဆၢၣ်မဲာ်အီၤလၢ တၢ်သးစုကတုၤ ဒ်နအၢၣ်လီၤတ့ၢ်အသိး, နအိၣ်လၢနခိၣ်နနၢ်သိၣ်ဒူ ပှၤမၤသကိးတၢ်အကျါဃုာ်ဒီး ထံဖိကီၢ်ဖိအကျါ, နဘၣ်ကွၢ်ဆၢၣ်မဲာ်တၢ်ဃံးတၢ်စ့ၤ တၢ်ကီတၢ်ခဲ တုၤဒၣ်လဲာ် လၢတၢ်ဒုးတၢ်ယၤဆူၣ်ဆူၣ်ကိၢ်ကိၢ်အပူၤ, တုၤလီၤလၢနသးသမူဟးထီၣ်က့ၤတစု, ဖဲ 23 တိၤတစွၤ ဝးကီၢ်တိၤတစွၤ 2023 အနံၣ်န့ၣ်လီၤ. ပဝဲသုးမုၢ်ဒိၣ်ဖိခဲလၢာ် ပအိၣ်ဒီးတၢ်ပာ်ကဖၢလၢသးပာ်ကဲနၤ, ဒ်နမ့ၢ်ခိၣ်နၢ်တဂၤလၢ အအဲၣ်ပှၤကလုာ်, တီဒီးအတၢ်အၢၣ်လီၤ, တီဒီးအမူအဒါ, တီဒီးအခိၣ်အနၢ်သိၣ်ဒူပှၤမၤသကိးတၢ်, တီဒီးအဟံၣ်ဖိဃီဖိတုၤလီၤလၢ နတၢ်သးလၢခံကတၢၢ်အဃိ, ပဝဲခိၣ်နၢ်သိၣ်ဒူပှၤမၤသကိးတၢ်ဃုာ်ဒီး ဟံၣ်ဖိဃီဖိ ဒူၣ်ဖိထၢဖိကိးဂၤ ဟ့ၣ်က့ၤနၤတၢ်ယူးယီၣ်လၢခံကတၢၢ်န့ၣ်လီၤ. ပအဲၣ်နၤလီၤကီနၤဘၣ်ဆၣ် ပမၤတၢ်မနုၤမးတသ့လၢၤဘၣ်. ခီဖျိလၢဒ်နတၢ်အၢၣ်လီၤအသိး, နမၤနဲတဲာ်တဲာ်ဖျုးဖျုးတုၤလၢ အဝံအတဲာ်ဂ့ၤဂ့ၤအဃိ, စးထီၣ်မုၢ်နံၤ 25 တိၤတစွၤ, ကွၢ်ဃီၤတိၤတစွၤ 2023 အနံၣ်အံၤ, ဘၣ်တၢ်ပျဲကွံာ်နၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်ကရၢကရိအပူၤ တကတီၢ်ဃီဒီး နမူနဒါ လၢပှဲၤလၢနပှၤကလုာ်အဂီၢ်လံအဃိ, ဖဲနထံၣ်နကျဲ နလဲၤနဲသ့လံ, လဲၤနဝဲမုာ်မုာ်တက့ၢ်. လၢတၢ်ကလုၢ်ဆဲးလီၤ 25 တိၤတစွၤ ဃိးတိၤတစွၤ 2023, သုးခိၣ်ကျၢၢ်ဂီၤဂ့ၢ် ပၢဆှၢသုးဂ့ၢ်ဝီခိၣ်ကျၢၢ် ဆၣ်ထုဂီၢ် ယၤ, တၢ, ယီၤတစွၤ, ကျိ, ဟဲတၢ်ယီၢ်ပာ်ကဲဆူသုးခိၣ်ဒိၣ်ဖိ စီၤဂ့ၤအူ, ဟဲဒီး ကျိ ဘီခိၣ်လီၤလၢ်, ကျိ ဝဲ မ့ၢ် ညါ ဟဲဒီး ကျိ ယတစီ ကျိ စီဒူ ကျိ ဆဲးဒီးဆဲးဒီး ကျိ ယံၤလီၤ ခါ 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 ပၢ်လီၤ, သမံသမိး ကျိၣ်. တခါဒီး စီၤဒူ ကျိၣ်, ယတစွါ ကျိၣ်, လါလံ လီၤယသး ဘၣ်ကီခဲယဲဒၣ်ဘၣ်ဆၣ် ကဂုာ်ကျဲးစၢးသပှၢ် တၢ်မၤနၢၤ ကတုၤအိၣ်ဝဲယၤ ယမ့ၢ်ပှၤတၢ်ပၢဆှၢဖိတဂၤ ဘၣ်အိၣ်ယံာ်ယဲဒီးနၤ တၢ်ခဲလၢာ်န့ၣ်မ့ၢ်ယတၢ်ကမၣ် ခီဖျိလၢတမၤလၢပှဲၤဒံး နတၢ်လိၣ်ဘၣ်တဖၣ် ကပျဲယနၤ ကဟ့ၣ်နၤအခွဲး ထံကီၢ်ဒီးပှၤကလုာ်ဂီၢ် နီတဘျီတသးပ့ၤနီၣ် ကဂုာ်ကျဲးစၢးတုၤလၢအကတၢၢ် မ့ၢ်ဘၣ်သံလၢကလုာ်ဂီၢ် မ့ၢ်အိၣ်ဘၣ်လၢကညီကီၢ် တၢ်ခဲလၢာ် မံသးသ့ယဂီၢ် ယမ့ၢ်ပှၤတၢ်ပၢဆှၢဖိတဂၤ ဘၣ်အိၣ်ယံာ်ယဲဒီးနၤ တၢ်ခဲလၢာ်န့ၣ်မ့ၢ်ယတၢ်ကမၣ် ခီဖျိလၢတမၤလၢပှဲၤဒံး နတၢ်လိၣ်ဘၣ်တဖၣ် ကပျဲယနၤ ကဟ့ၣ်နၤအခွဲး ယမ့ၢ်ပှၤတၢ်ပၢဆှၢဖိတဂၤ ဘၣ်အိၣ်ယံာ်ယဲဒီးနၤ တၢ်ခဲလၢာ်န့ၣ်မ့ၢ်ယတၢ်ကမၣ် ခီဖျိလၢတမၤလၢပှဲၤဒံး နတၢ်လိၣ်ဘၣ်တဖၣ် ကပျဲယနၤ ကဟ့ၣ်နၤအခွဲး န့ၣ်လၢယကခါ ဒုၣ်ဒါလၢအသံလိာ်သံတဖၣ် ခီဖျိလၢမၤနးဘၣ်ယပှၤကလုာ် ယတူၢ်တပှဲၤလၢၤဘၣ်. တၢ်သဘျ့မ့ၢ်တန့ၢ်က့ၤတစု တစိၤသ့ယဲၢ်ဘၣ်ကဒုးဒံးဆူညါ သ့သ့မူမူလၢကလုာ်အဂီၢ် ပှၤတံၢ်ညါပူၤန့ၣ် ပှၤတံၢ်ညါပူၤန့ၣ် လီၤဒုးပာ်ဒၣ်လၢအညါန့ၣ်ဘၣ်, နထဲကျဲပှၤတံၢ်ပူၤဝဲန့ၣ် နပာ်ကညါလၢ နတၢ်ကဘၣ်ယိၤလီၤ, ပှၤတံၢ်ကတၢၢ်ပူၤလီၤ, အကျိၤလီၤ, တဂၤလီၤ.